ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢရၤလီၤသးလၢဟီၣ်ခိၣ်ချၢခဲလၢာ်, လၢအဲၣ်တၢ်မ့ၢ်တၢ်တီ, ဒီးအသူၣ်ကဆှီသးကဆှီ သူၣ်ဂ့ၤသးဝါ, ဒီးခိၣ်နၢ်လၢအဂဲၤဆၢထၢၣ်ဒီးဂဲၤလီၤတၢ်လၢပှၤကလုာ်ဂီၢ်တီတီလိၤလိၤ သ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢ ပဝဲဒၣ်ကညီဖိလၢလီၤကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်, လီၤကီဘၣ်လၢကညီအိၣ်ဒီးတၢ်ခွဲးတၢ်ယာ်အိၣ်ဒီးတၢ်သဘျ့သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဘၣ်ဖးဖျါထီၣ်ဝဲဒၣ် ကီၢ်သူလ့ၤအပဒိၣ် ထၢထီၣ်ဘိးဘၣ်ရၤလီၤဝဲဒၣ်လၢ ကီၢ်သူလ့ၤန့ၣ် အသုးမုၢ်ဒိၣ်အိၣ်လံ, ဒီးကီၢ်သူလ့ၤန့ၣ် အပဒိၣ်အိၣ်လံန့ၣ်လီၤ. တချုးလၢယဖးထီၣ်လၢဝဲအံၤဒံးဘၣ်န့ၣ် တၢ်ကတိၤလၢညါခီန့ၣ် ယအဲၣ်ဒိးတဲတစဲးဖိဒ်အံၤ, ဘၣ်မနုၤဃိလၢ ကီၢ်သူလ့ၤအပဒိၣ် ဘၣ်ထၢထီၣ်ဘိးဘၣ်ရၤလီၤ ဒီးဒုးသ့ၣ်ညါဘၣ်ဝဲဒၣ်လၢတၢ်ဟီၣ်ခိၣ်ဒီဖျၢၣ်ညါလဲၣ်န့ၣ်, တၢ်အိၣ်သးန့ၣ်မ့ၢ်ဒ်အံၤ, ခဲခဲအံၤန့ၣ် KNU တၢ်ကရၢကရိ ကညီဒီကလုာ်စၢဖှိၣ်ကရၢ အပဒိၣ်သ့ၣ်တဖၣ်န့ၣ် ခီဖျိလၢဘၣ်တၢ်လံၣ် ဒုၣ်ဒါပယီၤသုးမီၤစိရိၤလံၣ်န့ၣ်လၢ ကဘၣ်ထိလီၤဝဲဒၣ်စုမုၢ်ကျၢၢ် NCA ထံကီၢ်ဒီတဘ့ၣ်ညါတၢ်ပတုာ်တၢ်ခး ဝံၤဒီးခီန့ၣ် ပယီၤသုးမီၤစိရိၤ တမၤလၢပှဲၤက့ၤအမူအဒါဘၣ်ဒီး လံၣ်န့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢ KNU အခိၣ်အနၢ်သ့ၣ်တဖၣ်န့ၣ်အဃိဒီး ခဲခဲအံၤန့ၣ် KNU အပဒိၣ်လၢသူအီၤဝဲဒၣ် KNU အမံၤသ့ၣ်တဖၣ်န့ၣ်န့ၣ် ခီဖျိလၢ အတၢ်လဲၤကျဲအံၤကတၢၢ်လံဒီး အတၢ်ပၢၢ်ဆၢအံၤကတၢၢ်လံဒီး အတၢ်ဖံးတၢ်မၤအံၤ တူၢ်ဃာ်အသးလံဒီး က့ၤပာ်ဖှိၣ်မၤသကိးက့ၤတၢ်ဒီးပယီၤသုးမီၤစိရိၤလံအဃိန့ၣ်န့ၣ် တၢ်ပၢၢ်ဆၢ KNU အတၢ်လဲၤကျဲ KNU အတၢ်ပၢၢ်ဆၢအံၤန့ၣ် တအိၣ်လၢၤဘၣ်. လၢတၢ်န့ၣ်အဃိဒီး ဒုၣ်ဒါသူအီၤဝဲဒၣ် ပှၤလၢအမ့ၢ်ဝဲဒၣ် KNU အကရၢခိၣ်လၢအမ့ၢ်ဝဲဒၣ်ဖုကွဲၤထူဝ့ ဒီးဒုၣ်ဒါသူအီၤဝဲဒၣ် KNLA အသုးရိၣ်မဲခိၣ်ကျၢၢ်တၢဖုကၠီၣ်နံၤ ဒီး KNLA အသုးရိၣ်မဲခိၣ်ကျၢၢ်ခံဖုဘီကၠီၣ်ဟဲ ဒ်သိးဒီး အကကဲထီၣ်က့ၤဝဲဒၣ် ပယီၤသုးမုၢ်ဒိၣ်တဖုဃီ, မ့မ့ၢ်လၢထံဖိကီၢ်ဖိကညီကလုာ်ခီန့ၣ် ကကဲထီၣ်က့ၤဝဲဒၣ်ပယီၤအကလုာ်, လၢတၢ်န့ၣ်အဃိဒီး ခီဖျိလၢခိၣ်နၢ်သ့ၣ်တဖၣ်အံၤ လဲၤမၤသကိးဒီးဒုၣ်ဒါ, က့ၤပာ်ဖှိၣ်မၤသကိးဒီးဒုၣ်ဒါ လၢအမ့ၢ်ဝဲဒၣ် federal အံၤအဃိဒီး KNU အတၢ်လဲၤကျဲအံၤန့ၣ် ကတၢၢ်လံ. လၢတၢ်န့ၣ်အဃိဒီး ပှၤလၢအအိၣ်လၢ KNU အတၢ်တီခိၣ်ရိၣ်မဲအဖီလာ်, ပှၤလၢအအိၣ်လၢ ကညီတၢ်ထူၣ်ဖျဲးသုးမုၢ်ဒိၣ် အသုးရိၣ်မဲခိၣ်ကျၢၢ်တၢခံ ဖုကၠီၣ်နံၤ ဖုဘီကၠီၣ်ဟဲအဖီလာ်သ့ၣ်တဖၣ်န့ၣ် မ့ၢ်ပိာ်ဒၣ်ပှၤသ့ၣ်တဖၣ်ဝဲအံၤအခံန့ၣ် ဘၣ်သ့ၣ်ညါလၢတၢ်ပၢၢ်ဆၢအံၤ အကျဲကတၢၢ်လံ, ဒီး KNU အတၢ်လဲၤကျဲအံၤန့ၣ် ကတၢၢ်လံ, ဒီး KNLA အသုးမုၢ်သံၣ်ဘိ ဒီး KNDO အသုးမုၢ်သံၣ်ဘိသ့ၣ်တဖၣ်န့ၣ် အကျဲကတၢၢ်လံ, အတၢ်လဲၤကျဲကတၢၢ်လံ. အိၣ်တ့ၢ်ဒၣ်တမံၤထဲဒၣ်လၢကဘၣ်ကဲထီၣ်က့ၤဝဲဒၣ် ပယီၤသုးမုၢ်ဒိၣ်တဖုဃီန့ၣ်လီၤ. လၢတၢ်န့ၣ်အဃိဒီး ကီၢ်သူလ့ၤအပဒိၣ် ကီၢ်သူလ့ၤအသုးမုၢ်ဒိၣ်ဘၣ်အိၣ်ထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီး ယအဲၣ်ဒိးပာ်ဖျါထီၣ်ဒီး ကွဲမုာ်ဘၣ်ဒါက့ၤ ကယဲၢ်ပှၤလၢအလီၤကီဘၣ်က့ၤအထံအကီၢ်သုးမုၢ်ဒိၣ်ကိးဖုဒဲး, ကီၢ်သူလ့ၤသုးမုၢ်ဒိၣ်ကိးဖုဒဲး, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, KNLA PC မ့ၢ်ဂ့ၤ, ဒီး DKBA မ့ၢ်ဂ့ၤ, ဒီး BGF မ့ၢ်ဂ့ၤ, လၢလီၤကီဘၣ်ဝဲဒၣ်လၢအိၣ်, လီၤကီဘၣ်ဝဲဒၣ်လၢကညီန့ၣ် ကဘၣ်အိၣ်ဒီးအကီၢ်လီၤသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး ကီၢ်သူလ့ၤသုးမုၢ်ဒိၣ် KTLA, ကီၢ်သူလ့ၤပဒိၣ်, ကီၢ်သူလ့ၤ government န့ၣ် မ့ၢ်ပတၢ်ကွဲမုာ်ဒီးဘိးဘၣ်သ့ၣ်ညါန့ၣ်လီၤ. ဒီးခဲခဲအံၤန့ၣ် ယကလဲၤလၢတၢ်ဖးဖျါထီၣ်ဝဲဒၣ် ကီၢ်သူလ့ၤ ဘိးဘၣ်ရၤလီၤဝဲဒၣ် အပဒိၣ်လၢဟီၣ်ခိၣ်ဒီဖျၢၣ်ညါ အလံာ်ဘိးဘၣ်ရၤလီၤန့ၣ်လီၤ. လံာ်ဝဲန့ၣ် ဘၣ်တၢ်ပှၤဆှၢန့ၢ်ယၤလၢ ကညီအကျိာ် ဒီးကီၢ်လၤဝါကျိာ် ဒီးအဝဲန့ၣ် ပယီၤအကျိာ် ခ ခီဖျိလၢတဘျုးကဘျံးညါအဃိန့ၣ် ယကဖးဆိထဲဒၣ်လၢပှၤကညီကျိာ်ဒံးလီၤ. မ့မ့ၢ်လၢကီၤလၤဝါကျိာ်ခီန့ၣ် ယကဟ့ၣ်လီၤဝဲဒၣ် ပှၤလၢအဖးကီၤလၤဝါ ဘၣ်သ့ၣ်တဖၣ်န့ၣ် ဒီးမ့မ့ၢ်လၢပယီၤကျိာ်ခီန့ၣ် ယကကွၢ်ဖးဝံၤဒီး ယဖးမ့ၢ်န့ၢ်ခီန့ၣ် ယနီၢ်ကစၢ်ဒၣ်ယဲယကဖး ဒီးယဖးမ့ၢ်တန့ၢ်ဘၣ်န့ၣ် ယကဃုပှၤလၢအဖးပယီၤဘၣ်သ့ၣ်တဖၣ်န့ၣ် ယကမၢဖးဖျါထီၣ် ရၤလီၤဒုးသ့ၣ်ညါဘၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်န့ၣ်လီၤ. ခဲခဲအံၤန့ၣ် ယကလဲၤလၢတၢ်ဖးဖျါထီၣ်ဝဲဒၣ် ကီၢ်သူလ့ၤ ဘိးဘၣ်ရၤလီၤဝဲဒၣ် ဒုးအိၣ်ထီၣ်ဝဲဒၣ် အပဒိၣ်အလံာ်ဘိးဘၣ်ရၤလီၤန့ၣ်လီၤ. ပကလဲၤလၢကဘျံးပာ်တၢ, ကဘျံးပာ်တၢန့ၣ်တဲဝဲဒ်အံၤ, တၢ်သူၣ်ထီၣ်ကီၢ်သူလ့ၤပဒိၣ် ကီၢ်ခိၣ်အဝဲၢ်ဒၢ တဲဝဲဒၣ် ပှၤကညီခိၣ်နၢ်တဖၣ်အတၢ်ဟ့ၣ်လီၤအသးဃုာ်ဒီး ဘၣ်တၢ်ဆီၣ်ထွဲမၤစၢၤအီၤလၢပှၤကညီ ထံဖိကီၢ်ဖိ အိၣ်လၢထံလီၢ်ကီၢ်ပူၤတဖၣ် ဒီးအိၣ်လၢထံဂၤကီၢ်ဂၤတဖၣ် အပူၤဒ်အမ့ၢ် USA, UK, Canada, Australia, New Zealand, Scandinavia countries, Netherlands, Germany. တၢ်လၢ Scandinavia န့ၣ် အခီပညီန့ၣ် ဒ်သိးဒီးထံကီၢ်လၢအဆံးဆံးသ့ၣ်တဖၣ်ပာ်ဖှိၣ်ထီၣ်သးကိးဝဲဒ်န့ၣ်, ဒ်အမ့ၢ်ဝဲဒၣ် Sweden သ့ၣ် Norway သ့ၣ် Denmark သ့ၣ် Finland သ့ၣ်န့ၣ် ကိးဝဲလၢ Scandinavia country ကီၢ်သ့ၣ်တဖၣ်ဝဲန့ၣ် ဆၢတဲာ်ဝဲလၢကဒုးအိၣ်ထီၣ်ကီၢ်ပဒိၣ် လၢကီၢ်ကညီအပူၤ လၢခ့ခါခဲအံၤ တၢ်သ့ၣ်ညါအီၤဒ်အမ့ၢ် Myanmar, Burma န့ၣ်လီၤ. စးထီၣ်လၢထံကီၢ်အံၤ ဒိးန့ၢ်တၢ်သဘျ့လၢကီၤလၤဝါ Great Britain ဖဲ 1948 လံၤလံၤ, ပှၤကလုာ်ဒူၣ်ဖိခဲလၢာ် လၢအတမ့ၢ်ပှၤပယီၤဖိကလုာ်တဖၣ် လၢအအိၣ်လၢထံကီၢ်ပူၤအံၤ တူၢ်ဘၣ်တၢ်ကွၢ်ဆံးကွၢ်တလီၤအီၤနးနးကလဲာ်ခီဖျိ တၢ်မၤအၢမၤနးအီၤဒီးတၢ်ဆီၣ်တံၢ်မၤနၢၤအီၤလၢပှၤပၢတၢ်လီၤစိၤ ပယီၤဒိၣ်စိကလုာ်, ပှၤပၢတၢ်လၢအကဘၣ်ဒိၣ်စိလၢပှၤကလုာ်ဂၤအဖီခိၣ် သနူအပူၤ, လီၤဆီဒၣ်တၢ်ပယီၤသုးမုၢ်ဒိၣ် ပၢတၢ်လၢတၢ်သ့ၣ်ညါအမံၤလၢတၢ်မဒီၣ်န့ၣ်လီၤ. သုးအပဒိၣ်မၤန့ၢ်တၢ်စိတၢ်ကမီၤထီဘိခီဖျိလၢအဟံးဆူၣ်န့ၢ်ဝဲန့ၣ်လီၤ. ဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအလီၢ်ခံ ဖဲ February 1 သီ 2021 အကတၢၢ်တဘျီ ပယီၤသုးမုၢ်ဒိၣ်ဟံးတၢ်စိတၢ်ကမီၤ ဒီးတဲဝဲလၢ National League for Democracy, NLD အတၢ်ဃုထၢတၢ်မၤနၢၤဖးဒိၣ်အဝဲအံၤ မ့တမ့ၢ်တၢ်လၢအဘၣ်ဘၣ်န့ၣ်လီၤ. တမ့ၢ်တၢ်လၢအဘၣ်ဘၣ်န့ၣ်လီၤ. တၢ်မဒီၣ်ဒုးအိၣ်ထီၣ်သုးဒီးယုၢ်ဝဲအမံၤလၢထံကီၢ်ပၢဆှၢတၢ်ကီၣ်ကး State Administration Council န့ၣ်လီၤ. ဒ်တၢ်ဟံးန့ၢ်ဆူၣ်ထံကီၢ်တၢ်စိကမီၤအဂၤတဖၣ်အသိး, ပဒိၣ်လၢအဒိးဘၣ်တၢ်ဃုထၢအီၤ MP elect ဒီး NLD ကရၢဖိခိၣ်နၢ်တဖၣ် အါတက့ၢ်ဘၣ်တၢ်ဖီၣ်တ့ၢ်နုာ်အီၤဆူဃိာ်ပူၤန့ၣ်လီၤ. ထံဖိကီၢ်ဖိလၢဝ့ၢ်ဖးဒိၣ်အပူၤတဖၣ် လၢတၢ်မုာ်တၢ်ခုၣ်အပူၤ ပာ်ဖျါထီၣ်အတၢ်ဘၣ်သးထီဒါ သုးမုၢ်ဒိၣ်ဟံးန့ၢ်ဆူၣ်ထံကီၢ်အတၢ်စိတၢ်ကမီၤန့ၣ် ဘၣ်တၢ်ခးသံအီၤလၢကျိအၢအၢသီသီအဃိ ပှၤထံဖိကီၢ်ဖိအသးသမူဘၣ်ဟးထီၣ်အါအါဂီၢ်ဂီၢ်တစှၤန့ၢ်အဂၤ 3000 ဘး လၢထံကီၢ်ဒီဘ့ၣ်ညါအပူၤန့ၣ်လီၤ. သုးခိၣ်ကျၢၢ်တဖၣ် အတၢ်ဟံးန့ၢ်ဆူၣ်ထံကီၢ်အတၢ်စိတၢ်ကမီၤ ဒီးအဲၣ်ဒိးဟံးဃာ်ဝဲတၢ်စိတၢ်ကမီၤ ဒီးအိၣ်ဒီးတၢ်သူၣ်လီသးကွံ လၢအကတၢၢ်တအိၣ်ဘၣ်, ဒီးသးလီမၤန့ၢ် တၢ်စုလီၢ်ခီၣ်ခိၣ်ဒီးတၢ်ထူးတၢ်တီၤန့ၣ်လီၤ. သုးမုၢ်ဒိၣ်ခဲအံၤ မၤဝဲတၢ်မၤဆူၣ်မၤစိး အါန့ၢ်ဒံးလၢညါ မၤဝဲတၢ်မၤဆူၣ်မၤစိးလၢပယီၤကမျၢၢ် ဒ်သိးအဝဲသ့ၣ်မၤတ့ၢ်ဝဲ တၢ်မၤဆူၣ်မၤစိး လၢကလုာ်ဒူၣ်အဂၤသ့ၣ်တဖၣ်န့ၣ်လီၤ. ပှၤကညီဖိတဖၣ်ဘၣ်တၢ်မၤအၢမၤနးအီၤ, ဒီးဆီၣ်ဘံၣ်ဆီၣ်ဘၢအီၤ ယံာ်တ့ၢ်မးလံ. အနံၣ် 200 ဆူ 300 စးထီၣ်လၢပယီၤဟီၣ်ခိၣ်ကစၢ်သနူဒိၣ်စိ အစိၤလံၤလံၤန့ၣ်လီၤ. ပူၤကွံာ်အနံၣ် 70 အဘျဲၣ် စးထီၣ်လၢကီၢ်ပယီၤဒိးန့ၢ်တၢ်သဘျ့ဝံၤအလီၢ်ခံန့ၣ် ပှၤကညီတဖၣ် ဘၣ်တၢ်ပာ်တ့ၢ်အလီၢ်အကျဲ, ဒီးဃ့ၢ်ပူၤဖျဲးအသးဆူပီၣ်လဲၣ် မ့ၢ်လၢပှၤပယီၤဖိမၤလဲၤထီၣ်အတၢ်ပၢတၢ်ပြးအဃိန့ၣ်လီၤ. ပှၤကညီဖိတဖၣ် ဂုၤထီၣ်ပသီထီၣ် လဲၤထီၣ်လဲၤထီချ့မး ဖဲကီၢ်လၤဝါပၢတၢ်အစိၤန့ၣ်လီၤ. The British colonial rule, the British colonial rule န့ၣ် အခီပညီန့ၣ် ဒ်သိးဒီးဖဲ အဝဲန့ၣ်ပှၤ colony အဝဲန့ၣ် British ဟးပၢတၢ်လၢပှၤထံပှၤကီၢ်သ့ၣ်တဖၣ်န့ၣ် အဝဲန့ၣ်အခီပညီလၢပၢဆူၣ်ပၢစိးတၢ်သ့ၣ်တဖၣ်န့ၣ် တၢ်ကတိၤဖုၣ်ကိာ်ဖိအံၤ မ့ၢ်တၢ်အိၣ်အသးလၢထံလီၢ်ကီၢ်ပူၤအံၤဒီးပှၤကညီ ဒီကလုာ်အတၢ်ဂ့ၢ်တၢ်ကျိၤလၢ အနီၣ်ဂံၢ်တစှၤန့ၢ်ဘၣ်အကကွဲၢ် 10 လၢပှၤတယာ်ဝဲပှၤအနီၣ်ဂံၢ် 52 ကကွဲၢ်အကျါ လၢကလုာ်ဒူၣ်လၢအပှၤအိၣ်အါဃိးဒူၣ်အကျါန့ၣ်, ဒီးကလုာ်ဒူၣ်လၢအနီၣ်ဂံၢ်စှၤစ့ၢ်ကီးသၢတုၤလၢလွံၢ်ဒူၣ်လၢထံကီၢ်အပှၤကလုာ်အပူၤန့ၣ်လီၤ. ခဲအံၤ ပတကတိၤလၢၤတၢ်လၢအပူၤကွံာ်တဖၣ်ဘၣ်. တၢ်သ့ၣ်တဖၣ်န့ၣ် ပကကွဲးတဲဆှၢန့ၢ်သုလၢခံလီၤ. မ့ၢ်လၢတၢ်ဂ့ၢ်အိၣ်အါမးဒီး နၢ်ပၢၢ်အီၤကီန့ၣ်လီၤ. ပှၤကညီခိၣ်နၢ်တဖၣ်လၢအဆီလီၤဒုးအိၣ်ထီၣ်ကီၢ်သူလ့ၤအပဒိၣ် The Government of ကီၢ်သူလ့ၤ အခီပညီတၢ်ဂ့ၢ်တၢ်ကျိၤန့ၣ် အါန့ၢ်ဝံၤန့ၣ်န့ၣ် အိၣ်ဒံး နာ်က့ အခီပညီန့ၣ် ကကွဲးဒုးသ့ၣ်ညါက့ၤထံဖိကီၢ်ဖိလၢခံန့ၣ်လီၤ. လၢအပူၤကွံာ် အဝဲသ့ၣ်မ့ၢ် KNU ကရၢဖိဒီးခိၣ်နၢ်န့ၣ်လီၤ. လၢ 1947 နံၣ် လံၤလံၤလံ လၢအကပာ်ဖှိၣ်ဒီးပၢဆှၢတၢ်ဟူးတၢ်ဂဲၤ လၢအကဒုးအိၣ်ထီၣ်ပှၤကညီအကီၢ် လၢအမိၢ်ပၢ်ဖံဖုအိၣ်တ့ၢ်ဝဲဆိးတ့ၢ်ဝဲလၢပျၢၤအပူၤ, ဒီးအဟီၣ်ခိၣ်ကပ့ၤတဖၣ် ဘၣ်တၢ်ဟံးန့ၢ်ဆူၣ်အီၤလၢတလၢၤဒီးပယီၤ လၢပှၤမၤလဲၤအီၣ်ကီၢ်အဟီၣ်ခိၣ် ဒ်ဟီၣ်ခိၣ်ကစၢ်သနူအမုၢ်နံၤတဖၣ်အသိး, တချုးလၢကီၢ်လၤဝါမၤလဲၤအီၣ်ကီၢ် ဟဲပၢအီၤဖဲနံၣ် 1900 ဖိအခ့အခါအဆၢကတီၢ်န့ၣ်လီၤ. တုၤမ့ၢ်တၢ်သဘျ့န့ၢ်ဝံၤအလီၢ်ခံတဘျီ, တၢ်ဒုးအိၣ်ထီၣ်ပှၤကညီကီၢ်အံၤ အလီၢ်အိၣ်ထီၣ်ဝဲအဃိ, ဒ်သိးတၢ်ကရၢကရိကဒိၣ်ဒီးအခွဲးအယာ်ကန့ၢ် ဒ်သိးသိး, ဒ်သိးကမၤန့ၢ်ကလုာ်ဒူၣ်အခွဲးအယာ်ဒ်သိးသိး, ဒီးအခွဲးအယာ်လၢအကပၢလီၤအသးဒၣ်ဝဲလၢ federal ကီၢ်စၢဖှိၣ်အပူၤ ဒ်အီၣ်ဆၣ်အၢၣ်လီၤဆူကလုာ်ဒူၣ်အဂၤန့ၣ်လီၤ. အီၣ်ဆၣ်မ့ၢ်ဝဲပှၤပယီၤဖိ အပှၤဒူပှၤဃိၤ မ့တမ့ၢ်ဒ်ပၢ်တဂၤအသိး လၢကီၢ်ပယီၤန့ၢ်က့ၤတၢ်သဘျ့န့ၣ်လီၤ. ကီၢ်သူလ့ၤအပဒိၣ် ဘၣ်တၢ်ဒုးအိၣ်ထီၣ်ဆီလီၤအီၤအခီၣ်ထံးလၢ 1949 နံၣ်လံၤလံၤလံန့ၣ်လီၤ. ဆၢကတီၢ်ဖဲပှၤကညီတဖၣ် ဘၣ်တၢ်မၤဆူၣ်အီၤလၢအကဖီၣ်ထီၣ်စုကဝဲၤ ဒီးဒီတဒၢလီၤအသးန့ၣ်လီၤ. တၢ်အံၤ ဘၣ်တၢ်မၤလီၤပြံလီၤပြါအီၤ စုကဝဲၤဖဲ 1988 နံၣ်အတီၢ်ပူၤ ဒ်သိးတၢ်ကဒုးအိၣ်ထီၣ်သကိးပဒိၣ် လၢအပတီၢ်ထီတဖု ဃုာ်ဒီး ဖဲ 1988 ပှၤသးအိၣ် democracy အပှၤတဖၣ်န့ၣ်လီၤ. ဖဲန့ၣ် မ့ၢ်ဆၢကတီၢ်လၢပှၤအကထိတဖၣ် ဘၣ်ဟးပူၤဖျဲးလၢအသးသမူအဂီၢ်, လီၤဆီဒၣ်တၢ်ပှၤသးစၢ်တဖၣ် ဒီးကၠိဖိတဖၣ် ဃ့ၢ်ကွံာ်လၢဝ့ၢ်ဖိဒီးဝ့ၢ်ဖးဒိၣ်တဖၣ်အပူၤ BSPP ပယီၤသုးမုၢ်ဒိၣ် ကွံာ်သံခးသံ ပှၤထံဖိကီၢ်ဖိ လၢအပာ်ဖျါထီၣ်အသး ဒီးဃ့မၤန့ၢ် democracy အသနူတဖၣ် လၢထံကီၢ်ဒီဘ့ၣ်ညါအပူၤ လၢဝ့ၢ်ဖိဝ့ၢ်ဖးဒိၣ်အပူၤန့ၣ်လီၤ. ပှၤဃ့ၢ်မှံဟးဖျိးတဖၣ်အံၤ ဟဲဝဲဆူကလုာ်ဒူၣ်တဖၣ် လၢအတမ့ၢ်ပယီၤဖိသ့ၣ်တဖၣ်အအိၣ်ဝဲဆိးဝဲအလီၢ် လၢအတမ့ၢ်တၢ်သဘျ့အလီၢ် ဟီၣ်ကဝီၤန့ၣ်လီၤ. အဝဲသ့ၣ်နုာ်လီၤမၤသကိးတၢ်ဒီးကလုာ်ဒူၣ် လၢအတမ့ၢ်ပှၤပယီၤဖိသ့ၣ်တဖၣ်အအိၣ်ဝဲဆိးဝဲအလီၢ် လၢအမ့ၢ်တၢ်သဘျ့အလီၢ်ကဝီၤန့ၣ်လီၤ. အဝဲသ့ၣ်နုာ်လီၤမၤသကိးတၢ်ဒီးကလုာ်ဒူၣ် လၢအတမ့ၢ်ပှၤပယီၤဖိတဖၣ်အသုးမုၢ်အပူၤလၢ အကပၢၢ်ဆၢတၢ်လၢ တၢ်ဒုးတၢ်ယၤလၢစုကဝဲၤအကျဲသနူန့ၣ်လီၤ. ဖဲ 1990 နံၣ်န့ၣ် ပှၤဟဲအါထီၣ်ဒီး ဟဲဃုာ်ဒီးပဒိၣ်အပှၤ ဒီးဃုထၢအသး Member of Parliament elect သ့ၣ်တဖၣ်စ့ၢ်ကီး ပာ်ဃုာ်ဝဲန့ၣ်လီၤ. အဝဲဖးကီးလီၤ မ့ၢ်တဘၣ် မ့ၢ်တတုၤလၢၤဘၣ် အဝဲဃ့ဝံသးစူၤလီၤ. အဝဲတၢ်အိၣ်သးဃီန့ၣ် ဖဲပယီၤအသုးမုၢ် အအၢၣ်လီၤတူၢ်လိာ် လၢအကဟ့ၣ်က့ၤတၢ်စိတၢ်ကမီၤဆူ ပဒိၣ်ကိတိာ် လၢပှၤထံဖိကီၢ်ဖိဃုထၢအီၤန့ၣ် ပယီၤအသုးမုၢ်စးထီၣ်ဖီၣ်ပှၤလၢ အသးလီ democracy ဒီးဟူးဂဲၤမၤတၢ်တဖၣ် ဃုာ်ဒီးပဒိၣ်ကိတိာ်တဖၣ်န့ၣ်လီၤ. တုၤမ့ၢ်ပှၤထီဒါတၢ်ကရၢ NLD မၤနၢၤတၢ်ဖးဒိၣ်လၢတၢ်ဃုထၢအပူၤ, ဒီးတၢ်ဃုထၢအဝဲန့ၣ် သုးမုၢ်ဒိၣ်ရဲၣ်ကျဲၤဒီးကွၢ်ထွဲဝဲန့ၣ်လီၤ. ကလုာ်ဒူၣ်ဖိတဖၣ် လၢအတမ့ၢ်ပယီၤအကလုာ် အကရၢကရိတဖၣ် ပာ်ဖှိၣ်ထီၣ်အသး ဒုးအိၣ်ထီၣ်သိၣ်မှံၤ ပာ်ဖှိၣ်ဃုာ်ဝဲဒီးပှၤပယီၤဖိလၢအသးအိၣ် democracy အသးတဖၣ်လီၤ. သိၣ်မှံၤတဖၣ်အတၢ်ဆီၣ်ထွဲမၤစၢၤအဃိ ထံကီၢ်ကရၢဖှိၣ်ပဒိၣ်ပယီၤစုဖှိၣ် The National Coalition Government of the Union of Burma ကွဲးဝဲလၢအဖုၣ်အဂီၢ်န့ၣ် NCGUB ထံကီၢ်သိၣ်မှံၤ ကီၢ်ပယီၤပဒိၣ်စၢဖှိၣ် NCGUB ဘၣ်တၢ်ဒုးအိၣ်ထီၣ်အီၤ ဒီးတၢ်ဂုာ်ကျဲးစၢး မၤတၢ်ဒ်သိးအကဒိးန့ၢ်တၢ်ဆီၣ်ထွဲမၤစၢၤလၢကီၢ်မုၢ်နုာ်ထံကီၢ်တဖၣ် ဒီးပှၤမုၢ်ထီၣ် ယပၣ်ဖိအအိၣ်န့ၣ်လီၤ. ယပၣ်ဖိအအိၣ် အခီပညီ Japan ပှၤကညီကလုာ်တၢ်ပၢၢ်ဆၢအသုးမုၢ်ဒိၣ် မၤဒံးတၢ်ဆူညါလၢကီၢ်ကညီဒီကလုာ်စၢဖှိၣ်ကရၢ KNU အထံရူၢ်ကီၢ်သဲး သဒၢမုၢ်အဖီလာ် ဒ်အဆၢထၢၣ်တ့ၢ်ဒံး ကညီဖိအကီၢ်ထံရူၢ်ကီၢ်သဲး အကရၢအသိးန့ၣ်လီၤ. ခီဖျိ NGO လၢအသးအိၣ်ပယီၤသုးမုၢ်ဒိၣ် Pro Military NGO တဖၣ် အတၢ်ကွဲန့ၢ် ဆီၣ်ထွဲ မၤမဲာ်ဘျီၣ်ပှၤ ကညီခိၣ်နၢ် တနီၤအမဲာ်လၢ တၢ်ဘၣ်ဘျုးအကျိၤအကျဲဒီး တနၢ်ပၢၢ်ထံရူၢ်ကီၢ်သဲးဒီးအဝဲသ့ၣ် မၤဃ့ၢ် KNU ခိၣ်နၢ်လၢအကပတုာ်တၢ်ခးအလံာ်ဃ့ၢ်ဃာ် ပကိးလၢ Nationwide Ceasefire Agreement NCA တခါဃီဒီးကလုာ်ဒူၣ်အဂၤ ထံရူၢ်ကီၢ်သဲးအကရၢကရိ NON Burma Ethnic Political Organization တဖၣ် မၤသကိးဃုာ်စ့ၢ်ကီးလီၤ. NCA အံၤ အတၢ်ရဲၣ်တၢ်ကျဲၤ တလၢပှဲၤဘၣ်ဒီး တဘၢကလုာ်ဒူၣ်အဂၤခဲလၢာ်ဘၣ်, ဒီးတမ့ၢ်ထံကီၢ်ဒီဘ့ၣ်အတၢ်ဆီၣ်ထွဲ တၢ်ပတုာ်တၢ်ခး အတၢ်အၢၣ်လီၤအီလီၤန့ၣ်ဘၣ်. မ့ၢ်ဒၣ်တၢ်ဂုာ်မၤန့ၢ်လၢတၢ်အိၣ်ပူၤလဲၤလဲၤထီထီ မ့ၢ်လၢတၢ်ပတုာ်တၢ်ခးလိာ်သးအတၢ်အၢၣ်လီၤအီလီၤ လၢအပူၤကွံာ်တခါ မၤဟးဂီၤ ကလုာ်ဒူၣ်အဂၤတၢ်ဃူတၢ်ဖိးန့ၣ်လီၤ. NCA အဃိ တၢ်တတၢာ်တနါအိၣ်ထီၣ်ဝဲဒၣ်လီၤ. ခီဖျိ NCA အဃိ ပယီၤသုးပၢတၢ်အသုးမုၢ်ဟဲနုာ်လီၤ ညီလၢပတၢ်ထူၣ်ဖျဲးအလီၢ်ကဝီၤပူၤန့ၣ်လီၤ. ထံရူၢ်ကီၢ်သဲးအဖီတၢၣ်တဖၣ် မ့ၢ်က့ၤဒၣ် တၢ်မၤပနံာ်တၢ်ကၤ လၢအန့ၢ်ဘျုးအါအဂီၢ် ဒီးထဲဒၣ်ခိၣ်နၢ်အဒိၣ်ကတၢၢ်စှၤဂၤန့ၣ် န့ၢ်ဘျုးဝဲအဃိ ထံလီၢ်ကီၢ်ပူၤ ပှၤဂီၢ်မုၢ်ထီဒါဝဲပၢၢ်ထီၣ်ဝဲလၢပှၤကညီဖိအိၣ်လၢကီၢ်ပူၤတဖၣ်အိၣ်လၢကီၢ်ဆၢ ဒီးပှၤကညီဖိအိၣ်လၢထံဂၤကီၢ်ဂၤတဖၣ် ဒ်အမ့ၢ် USA, UK, Canada, Australia, New Zealand ဝံၤဒီး Scandinavian ထံကီၢ် ဝံၤဒီး Netherlands, Germany, etc. လၢပှၤကလုာ်အကျါအါတက့ၢ် ပှၤအသးတမုာ် ပှၤတတူၢ်လိာ် တၢ်အိၣ်သးအဝဲန့ၣ်တသ့လၢၤဘၣ်. ပဝဲ အါကတၢၢ်တၢ်တီခိၣ်ရိၣ်မဲဒီးသုးခိၣ်လီၢ်လံၤ မၤတၢ်ဆၢတဲာ် ဒ်န့ၣ်အသိး လၢကဒုးအိၣ်ထီၣ်ပဒိၣ်တဖုလၢတၢ်သဘျ့အလီၢ်ကဝီၤပူၤတဖၣ်လၢ ကပာ်လီၤကီၢ်သူလ့ၤအသုးမုၢ်ဒိၣ် KTLA ဒီးလၢထံလီၢ်ကီၢ်ပူၤ ထံရူၢ်ကီၢ်သဲးတဖၣ် ဒ်အမ့ၢ်တၢ်ဂ့ၢ်ဘၣ်ဃးဒီး တၢ်ကကဲသိၣ်မှံၤ ဒီးကလုာ်ဒူၣ်အဂၤလၢ အတမ့ၢ်ပှၤပယီၤဖိဘၣ် ပယီၤဒံၣ်မိၣ်ကရေၣ်စံၣ် သုးမုၢ်ဒိၣ်ထံဂၤကီၢ်ဂၤဂ့ၢ်ဝီဒီး တၢ်ပၢဆှၢထံကီၢ်ထူးတီၤ အိၣ်ယံၤတၢ်ပၢတၢ်ပြးတၢ်စံၣ်ညီၣ်တီ တၢ်ဒီသဒၢဂုာ်လိာ်သး ဒီးတၢ်ဂ့ၢ်တၢ်ကျိၤအရ့ဒိၣ်လၢထံဖိကီၢ်ဖိကမျၢၢ်အဂီၢ် တၢ်ဂ့ၢ်တခါစုာ်စုာ်သ့ၣ်တဖၣ်အံၤ ဘၣ်တၢ်ပၢဆှၢကွၢ်ထွဲအီၤလၢအဂ့ၢ်ဝီ ကိတိာ်ဒီး ဂ့ၢ်ဝီကိတိာ်န့ၣ် ကအိၣ်လၢကီၢ်ခိၣ်, ကီၢ်ခိၣ်ခံ ခံဂၤ, ဂ့ၢ်ဝီကိတိာ်ခိၣ်ကျၢၢ်, ဂ့ၢ်ဝီကိတိာ်ခိၣ်ကျၢၢ်ခံ အဝဲသ့ၣ်အဖီလာ်န့ၣ်လီၤ. ဒီးတၢ်တခါအံၤပမ့ၢ်ဘၣ်ကွၢ်န့ၣ် အဝဲန့ၣ်လၢအပူၤကွံာ်နာ်က့ ပနၢ်ဟူဘၣ်လၢ ခိၣ်နၢ်သ့ၣ်တဖၣ် KNU အဝဲန့ၣ် NCA ခိၣ်နၢ်သ့ၣ်တဖၣ် တၢ်လဲၤကျဲအံၤန့ၣ် တဘၣ်လၢၤဘၣ်ဒီး တၢ်ကရၢကရိဘှံးဖုလၢ 68 ဖုအကွဲးထီဒါ ကွဲးဟီဒီးအဝဲသ့ၣ်နာ်က့ တၢ်တနၢ်အဝဲသ့ၣ်နၢ်ပူၤဘၣ် လၢတၢ်န့ၣ်အဃိ အဝဲသ့ၣ် ဆဲးလဲၤဒီးတၢ် ဆဲးမၤသကိးဒီးဒုၣ်ဒါ ဒီးကမၤဝဲတုၤလၢ ကညီတၢ်ပၢၢ်ဆၢန့ၣ်ကတၢၢ် တၢ်ပၢၢ်ဆၢန့ၣ်တအိၣ်လၢၤဘၣ်အဃိဒီး အဝဲန့ၣ် ကီၢ်သူလ့ၤအပဒိၣ် ကီၢ်သူလ့ၤအသုးမုၢ်ဒိၣ် ဘၣ်ဟဲပၢၢ်ဒီးဘၣ်ဟဲအိၣ်ဖျဲၣ်ဒီး ခဲခဲအံၤန့ၣ် ပှၤဘၣ်ရၤလီၤဝဲဒၣ်လၢကီၢ်သူလ့ၤအပဒိၣ်အိၣ်လံန့ၣ်လီၤ. မ်ပကဒိကနၣ်အီၤတုၤအကတၢၢ် တၢ်ဘျၢခိၣ်သ့ၣ် ပစးထီၣ်ကွဲးတၢ်ဘျၢခိၣ်သ့ၣ် ခီဖျိ Political Manifesto ပထုးထီၣ်တ့ၢ်လံဒီး အဝဲန့ၣ်ပာ်ဖျါပတၢ်ပညိၣ် ပဖီတၢၣ် ဒီးပတၢ်ပာ်သူၣ်ပာ်သး ဒီးလၢတၢ်ဘျၢခိၣ်သ့ၣ်အဂီၢ် ပလိၣ်အါထီၣ်တၢ်ဆၢကတီၢ်လၢအဝဲအံၤအဃိန့ၣ် ခဲအံၤ ပသူပ political manifesto လၢတၢ်ဘျၢခိၣ်သ့ၣ်ပတြီၢ်န့ၣ်လီၤ. ဖးကီၤလၤဝါမ့ၢ်တဘၣ်ဘၣ်ဒီး မ်ပှၤဒိကနၣ်တၢ်ဖိသ့ၣ်တဖၣ်ကဝံသးစူၤယၤ ဒီးပဟံးဃာ်ပကီၢ်ခိၣ်စီၤဘးအူကၠံအတၢ်သိၣ်တၢ်သီမိၢ်ပှၢ်လွံၢ်ထံၣ်န့ၣ်လီၤ. လၢတၢ်အံၤအဖီလာ် ပတဲဖျါထီၣ်ပတၢ်ပာ်ဖှိၣ်ထီၣ်ပသးတမံၤဃီဒီး ပကီၢ်သူလ့ၤပဒိၣ် အတၢ်ပၢတၢ်ပြးအက့ၢ်အဂီၤ ဒီးအတၢ်ကဲခိၣ်ကဲနၢ်အဂ့ၢ်န့ၣ်လီၤ. ပကလူၤပိာ်မၤထွဲအါထီၣ် လီၤတံၢ်လီၤဆဲးဒီး မၤဒ်ပပဒိၣ်အတၢ်ဆီလီၤအထံရူၢ်ကီၢ်သဲးအသနူအသိးန့ၣ်လီၤ. အဝဲန့ၣ်န့ၣ် လၢအဖီလာ်န့ၣ် ကွဲးတဲဝဲဒ်အံၤ, ကီၢ်သူလ့ၤပဒိၣ်အက့ၢ်အဂီၤဒီးခိၣ်နၢ်တဖၣ် တဲဝဲဒၣ် ကီၢ်သူလ့ၤပဒိၣ် GOK, ယဆိကမိၣ်လၢ GOK ဝဲန့ၣ်ကမ့ၢ်ဝဲဒၣ် Government of ကီၢ်သူလ့ၤ ကမၤတၢ်ဒ်ထံဖိကီၢ်ဖိအပဒိၣ်ဒီး ပှၤအိၣ်ဆီၣ်လၢပှၤကညီအဟီၣ်ခိၣ်လိၤ လၢအမ့ၢ်ကီၢ်သူလ့ၤအဂီၢ်န့ၣ်လီၤ. အခီပညီန့ၣ် ကီၢ်သူလ့ၤအပဒိၣ်န့ၣ် ကမၤတၢ်လၢထံဖိကီၢ်ဖိအဂီၢ်တကးဘၣ်န့ၣ် ကယဲၢ်မ့ၢ်ပှၤလၢအအိၣ်လၢ ကီၢ်သူလ့ၤအဟီၣ်ခိၣ်အဟီၣ်ကဝီၤပူၤန့ၣ် မ့ၢ်ကဲဘျုးလၢကီၢ်သူလ့ၤအဂီၢ်န့ၣ်န့ၣ် ကီၢ်သူလ့ၤအပဒိၣ်န့ၣ် ကမၤတၢ်လၢပှၤသ့ၣ်တဖၣ်ဝဲန့ၣ်အဂီၢ်စ့ၢ်ကီးန့ၣ်လီၤ. အဲၣ်ဒိးတဲဝဲဒ်န့ၣ် ကီၢ်ခိၣ်ခံ ခံဂၤ, ဂ့ၢ်ဝီကိတိာ်ခိၣ်ကျၢၢ်, ဂ့ၢ်ဝီကိတိာ်ခိၣ်ကျၢၢ်ခံ, ဂ့ၢ်ဝီကိတိာ်ခိၣ်ဒီးပှၤမၤတၢ်ဖိ ဘၣ်ဃးပဒိၣ်အတၢ်မၤတဖၣ် ဒ်အဖီလာ်အသိးန့ၣ်လီၤ. အန့ၣ် လၢတၢ်ဖီလာ်န့ၣ် ခိၣ်နၢ်သ့ၣ်တဖၣ်န့ၣ် ကီၢ်သူလ့ၤအပဒိၣ်သ့ၣ်တဖၣ်န့ၣ် အမံၤကဖျါဝဲဒၣ်န့ၣ်လီၤ. တၢန့ၣ် ကီၢ်ခိၣ်ကျၢၢ် စီၤနၢၤဒါဘိၣ်မၠး, ခံန့ၣ် ကီၢ်ခိၣ်ခံ စီၤဘးဝါ စီၤစၢ်ဂ့ၢ်ဖိ, ကီၢ်ခိၣ်ခံန့ၣ်အိၣ်ဝဲဒၣ်ခံဂၤ, စီၤဘးဝါဒီးစီၤစၢ်ဂ့ၢ်ဖိ. သၢ, ကိတိာ်ခိၣ်ကျၢၢ် စီၤဖိသူလ့ၤ, လွံၢ်, ကိတိာ်ခိၣ်ကျၢၢ်ခံ စီၤဒ့ဘ့ၣ်လီဒူ, ယဲၢ်, ထံလီၢ်ကီၢ်ပူၤဂ့ၢ်ဝီကိတိာ်ခိၣ် စီၤန့ၢ်ထူအီၣ်လး. ဃု, ထံဂုၤကီၢ်ဂၤဂ့ၢ်ဝီကိတိာ်ခိၣ် စီၤစၢ်ဂ့ၢ်ဖိ, ကိတိာ်ခိၣ်ခံ စီၤဒ့ဘ့ၣ်သးကပီၤ, နွံ, တၢ်ဒီသဒၢဂ့ၢ်ဝီကိတိာ်ခိၣ် စီၤဒ့ဘ့ၣ်လီဒူ, စီၤစၢ်ဂ့ၢ်ဖိ, ဃိး, သ့ၣ်ပှၢ်စံးပှဲၤဂ့ၢ်ဝီကိတိာ်ခိၣ် နီၢ်ဘၢဘၢၣ်, ခွံ, ဘုၣ်ဖီၣ်သူၣ်ဖျးမၤညၣ်ဂ့ၢ်ဝီကိတိာ်ခိၣ် စီၤလါပှဲၤ, 10, ကူၣ်သ့ဆဲးလၤဂ့ၢ်ဝီကိတိာ်ခိၣ် စီၤကၠီၤဘြီ, ကိတိာ်ခိၣ်ခံ စီၤလ့ဘ့စတိ, 11, စံၣ်ညီၣ်ပီတ့ဂ့ၢ်ဝီကိတိာ်ခိၣ် စီၤသဲနဲၣ်လ့, ကိတိာ်ခိၣ်ခံ စီၤတံၤမုၢ်တီလၤဘး, 12, ခိသွဲကျိၣ်စ့ဂ့ၢ်ဝီကိတိာ်ခိၣ် နီၢ်အဲလ့မၠး, 13, ဟီၣ်လာ်ထူးတီၤအိၣ်ယၢၤဂ့ၢ်ဝီကိတိာ်ခိၣ် စီၤမူယဲၢ်စ့, 14, ဝံစိာ်တီဆှၢ ဒီးကီၢ်ဆၢတၢ်ရ့လိာ်မုာ်လိာ်ဂ့ၢ်ဝီကိတိာ်ခိၣ် စီၤစၣ်လီၤဆီ စီၤပီလူး, 15, ကူစါယါဘျါ ဆူၣ်ချ့ဂ့ၢ်ဝီကိတိာ်ခိၣ် စီၤအိမၠ့ၣ်, ကိတိာ်ခိၣ်ခံ စီၤသီန့ၢ်ထူ, 16, စူၢ်နာ်ဘူၣ်ဘါဂ့ၢ်ဝီကိတိာ်ခိၣ် စီၤဖိသူလ့ၤ, ကိတိာ်ခိၣ်ခံ စီၤလါခုၣ်မူ, 17, ကရၢကရိ ရိဖှိၣ်ဃူဖိၣ်ဂ့ၢ်ဝီကိတိာ်ခိၣ် စီၤထံဒိၣ်, ကိတိာ်ခိၣ်ခံ စီၤန့ၢ်မူတီ, ကလုာ်ဒူၣ်သိၣ်မှံၤဂ့ၢ်ဝီကိတိာ်ခိၣ် စီၤဒ့ဘ့းသးကပီၤတဖၣ်န့ၣ်လီၤ. အအံၤမ့ၢ်ဝဲဒၣ် ကီၢ်သူလ့ၤအပဒိၣ်သ့ၣ်တဖၣ်အမံၤန့ၣ်လီၤ. ယဖးအဝဲန့ၣ် ပှၤအမံၤမ့ၢ်တဘၣ်ခဲလၢာ်ဘၣ်ဒီး ယဖးအဝဲန့ၣ်လၢပာ်ဒီးကီၢ်လၤဝါ တၢ်မံၤတၢ်သၣ်လၢထံကီၢ်အမံၤသ့ၣ်တဖၣ်ဒီး ထံရူၢ်ကီၢ်သဲးအမံၤသ့ၣ်တဖၣ်လၢကီၢ်လၤဝါတနီၤ မ့ၢ်တတုၤလၢၤဘၣ်ဒီး ယဃ့ဝံသးစူၤဘၣ်ပှၤဒိကနၣ်တၢ်ဖိကိးဂၤဒဲး လၢကနၢ်ပၢၢ်ယၤ အဝဲန့ၣ်မ့ၢ်ဝဲဒၣ်ပှၤ ကီၢ်သူလ့ၤပဒိၣ်သ့ၣ်တဖၣ်အမံၤန့ၣ်လီၤ. ပှၤလၢအမံၤဖျါထီၣ်လၢတၢ်ဖီခိၣ်တဖၣ်အံၤ မ့ၢ်ဝဲကီၢ်သူလ့ၤပဒိၣ်ခိၣ်နၢ်တဖၣ်လၢ အကပၢဆှၢဒီးမၤတၢ်လၢကီၢ်သူလ့ၤအဂီၢ် ပှၤထံဖိကီၢ်ဖိလၢကီၢ်သူလ့ၤန့ၣ်လီၤ. ခိၣ်နၢ်သ့ၣ်တဖၣ်အံၤန့ၣ် ကဘၣ်မၤတၢ်လၢကီၢ်သူလ့ၤအထံဖိကီၢ်ဖိအဂီၢ်န့ၣ်လီၤ. လၢခံကတၢၢ်န့ၣ် အဝဲလဲၤဝဲအိၣ်ဝဲဒၣ်ကဘျံးပာ်ဃုညါ အိၣ်ဝဲဒၣ်ဃုကဘျံးညါအဃိန့ၣ်န့ၣ် ယဖြ့ဒီးဝံၤဒီး ယဖြ့ဒီးဝံၤဒီးယဘၣ်ဖးဒီး လၢခံခီန့ၣ် ယအဲၣ်ဒိးတဲဒ်အံၤလီၤ. လၢအပူၤကွံာ်န့ၣ် ပထံၣ်ဘၣ်လၢ တၢ်ကစီၣ်သန့တနီၤနီၤမ့ၢ်ဂ့ၤဒီး တၢ်ကရၢကရိတနီၤနီၤမ့ၢ်ဂ့ၤန့ၣ် ဒီးကမျၢၢ်အါဒၣ်တက့ၢ်န့ၣ် ပာ်ဖျါထီၣ်ဝဲဒၣ်လၢ ပလိၣ်ဘၣ်ဒၣ်က့ၤပခိၣ်ပနၢ်လၢအသီ ဒီး အဝဲန့ၣ် တၢ်ဆၢကတီၢ်တကတီၢ်အံၤဒ် ပအိၣ်မ့ၢ်ခံမံၤသပ့ၤဒ်အံၤ ဒီးပကွၢ်ကီဒီးတၢ်ဒ်အံၤတသ့လၢၤဘၣ်. ပဘၣ်မၤတၢ်တမံၤမံၤလံ, ပဘၣ်ဂဲၤဆၢထၢၣ်ဒီးမၤတၢ်တမံၤမံၤလံ. ပလိၣ်ဘၣ်ပှၤလၢအကဂဲၤဆၢထၢၣ်ဒီး ဆှၢပှၤဆူတၢ်ကမၤန့ၢ်က့ၤကညီအကီၢ်န့ၣ်တဂၤ, ပလိၣ်ဘၣ်ခိၣ်နၢ်ဒ်န့ၣ်တဂၤ, အန့ၣ်ပ ကမျၢၢ်သ့ၣ်တဖၣ်ဒီးတၢ်ကရၢကရိသ့ၣ်တဖၣ်ဒီး ပှၤအါဒၣ်တက့ၢ်န့ၣ် လိၣ်ဘၣ်ဝဲဒ်န့ၣ် ခီဖျိလၢကမျၢၢ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်လီၤဒိဒီးခိၣ်နၢ်အဃိန့ၣ်န့ၣ် ခဲခဲအံၤန့ၣ်န့ၣ် ခိၣ်နၢ်လၢအကဆှၢပှၤလၢတၢ်မ့ၢ်တၢ်တီလၢတၢ်ကမၤန့ၢ်က့ၤဝဲဒၣ်ကညီကီၢ် ဒီးကညီန့ၣ် ကဘၣ်အိၣ်ဒီးတၢ်ခွဲးတၢ်ယာ် ကဘၣ်အိၣ်ဒီးတၢ်သဘျ့ ကဘၣ်လဲၤဝဲကျဲဒ်သိးဒီးကီၢ်ခိၣ်စီၤဘးအူကၠံဒါလီၤ ကဘၣ်လဲၤဝဲဒၣ်ဆူပဖီတၢၣ်န့ၣ် ခိၣ်နၢ်အိၣ်ထီၣ်လံဝဲအံၤန့ၣ် ပဝဲဒၣ်လၢပမ့ၢ်ဝဲဒၣ်ထံဖိကီၢ်ဖိ ကမျၢၢ်လၢပလီၢ်ကီဘၣ်ကညီအိၣ်အကီၢ်သ့ၣ်တဖၣ် သုးမုၢ်သံၣ်ဘိလၢအအိၣ်ဝဲဒၣ်လၢခိၣ်နၢ်လၢအတတီတလိၤဘၣ်လၢအကဘျံးကဘျၣ်ဒီးလၢအဆှၢကမၣ်ကျဲ သုးမုၢ်သံၣ်ဘိလၢအအိၣ်ဝဲဒၣ်လၢခိၣ်နၢ်သ့ၣ်တဖၣ်န့ၣ် အဖီလာ်န့ၣ် သုကထုးဖးသုသးဒီး ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး သုးမုၢ်ဒိၣ်တဖုလၢအဂဲၤဆၢထၢၣ်လၢတၢ်မ့ၢ်တၢ်တီန့ၣ် မ့ၢ်ပတၢ်ကွဲမုာ်ဘၣ်သုန့ၣ်လီၤ. ဖဲလံာ်တဘ့ၣ်ဝံၤဟးဒီးဝံၤအလီၢ်ခံန့ၣ်န့ၣ် သုမ့ၢ်တနာ်ဘၣ်ခီကွၢ် ပှၤလၢအမၤသကိးဒီးဒုၣ်ဒါသ့ၣ်တဖၣ်န့ၣ်န့ၣ် ကစံၣ်ထီၣ်ဒိၣ်စံၣ်မဲခဲ ကသူၣ်အုးသးအုး ကကူၣ်ထီၣ်တၢ်အၢတၢ်သီ ကမၤတၢ်တမံၤမံၤန့ၣ် လီၤဘီလီၤမုၢ်လီၤ လၢယတၢ်ဆိကမိၣ်အပူၤန့ၣ် နာ်သက့ဒီး ပကတဲလဲၣ် ပကဂဲၤဆၢထၢၣ်အီၤ လၢတၢ်သူၣ်ဒူသးဒူဒီးတၢ်မ့ၢ်တၢ်တီန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါဘၣ်လိာ်သးန့ၣ်လီၤ. လၢတကတီၢ်ညါအံၤန့ၣ် တၢ်ကတိၤလၢခံကတၢၢ်ခီန့ၣ် လံာ်တခါအံၤန့ၣ် အဝဲန့ၣ် ကီၢ်သူလ့ၤပဒိၣ်ထုးထီၣ်ဘိးဘၣ်ရၤလီၤဝဲဒၣ်အလံာ်ဝံၤန့ၣ် လၢခီဖျိလၢဒုးအိၣ်ထီၣ်ဝဲဒၣ်ကီၢ်သူလ့ၤပဒိၣ်လံအဃိန့ၣ်န့ၣ် ယဘၣ်ဖြ့ထီၣ်ဝဲဒၣ်ဃုကဘျံးညါဒီးအိၣ်ဒီးကီၢ်လၤဝါတနီၤလၢပတဖးညီနုၢ်ဘၣ် ပတထံၣ်ညီနုၢ်ဘၣ် ဘၣ်ဃးဒီးထံကီၢ်အတၢ်စံးတၢ်ကတိၤ ထံကီၢ်အမံၤအသၣ်သ့ၣ်တဖၣ်အဃိဒီး မ့ၢ်တဘၣ်မ့ၢ်တတုၤလၢၤဘၣ်ဒီး မ်သုကနၢ်ပၢၢ် ယတၢ်လီၤတူာ်လီၤကာ် မ့ၢ်ယတၢ်ဃ့ကညးန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ဆၢဂ့ၤဆၢဝါလၢခံန့ၣ်လီၤ. ဝံသးစူၤ ဆၢဒီးဒုးသ့ၣ်ညါဘၣ်လိာ်သးန့ၣ် မ့ၢ်ဒၣ်ယတၢ်ဃ့ကညးန့ၣ်လီၤ. တၢ်ဘျုးလီၤ.